ကဲ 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 ဒီပုၢ်ဝဲၢ်သ့ၣ်ဘၣ်ဂီၤကၤလၢဂ့ၤတဝီနီၤ, အဝဲတနံၤညါယဟဲဂၤမဟါ ယဟဲ မုၢ်ဃ့လီၤ 2 နၣ်ရံၣ်ဘျဲၣ်နီၤ, 2 နၣ်ရံၣ်ဘျဲၣ်နီၤ, အဂီၤခီတဂီၤညါဒီးယဟဲဆိနီၤ, တဂီၤညါကဘၣ်ဖဲ 8 နၣ်ရံၣ်လီၤ, ဟဲဆိ, ဘၣ်ဟဲဒၣ်တဘိကီၢ်နီၤ, လၢမီတပိၤန့ၣ်လၢကျဲတမုာ်ဘၣ်နီၤ, ယခးချၢၣ်ဖဲအံၤ ယလီၢ်ခံကအိၣ်အံၤ, မ့ၢ်ကလဲၤကွၢ်ဒ်မးကွၢ်ချၢၣ်ကအီၤတဘ့ၣ်ဘ့ၣ်ယါနီၤ, နာ်သ့ၣ်အသၣ်ပီၣ်စးထီၣ်မံဝဲခါပိနီၤ, မ့ၢ်တသီလွံၢ်သီဒုးမံဘၣ်ဂီၢ်ဖးလီၤ, အမံဘၣ်ဂီၢ်န့ၣ်ထိၣ်ဖိလီၤဝဲအါကဲး, အကဲသးအမံထီၣ် ပူၤတိၢ်ပူၤတိၢ်ပူၤတိၢ်ယါ ကဲသးထိၣ်ဖိလီၤဝဲဒၣ်အါဒံးဘၣ်, အကါတယါလီၤ ဒီပုၢ်ဝဲၢ်သ့ၣ် ပကလဲၤကွၢ်လၢ သ့ၣ်န့ၣ်သ့ၣ်ညါတတီၤဘၣ်တီၤဒီး ပှၤချၢၣ်တခိၣ်အံၤ အိၣ်တပူၤယံၤ အိၣ်တကျးယံၤလီၤ, အိၣ်ဘၣ်နီၢ်ပူၤလၢအကဒၢယၤသ့ၣ်ဒီး, ပှၤထိၣ်သူလၢလ့ၣ်ဘ့ၣ်ခးသ့ဝဲတၢ်ကဆိး, လ့ၣ်ဘ့ၣ်, အိၣ်တၢ်ကဆိး, တၢ်ဘ့ၣ်ဒိးသးနဲပှၤ ဖးဝဲသ့ၣ်တဘိကီၢ်ဘၣ်မးကဘၣ်န့ၣ်, ဖးဝဲနီၤ, ခးစၢ်ပၠးဟ့ၣ်လံ, အအိၣ်တလိၤဝဲန့ၣ်, အိၣ်ကွၢ်ကးဒိးဝဲလၢခံပူၤန့ၣ် တဘၣ်, ဘၣ်ဘၣ်နီၤ, အယံၤတလၢာ်, အယံၤတလၢာ်, တဘိကီၢ်န့ၣ်, ကိးကၢ်ခံလဲၤတလိၤလၢၤဘၣ်, မ့ၢ်, အကလံၤအူဂၤန့ၣ် အဝဲလီၤတံၢ်, မ့ၢ်, ဘၣ်က့ၤအိၣ်ဂၤလၢန့ၣ်ပာ်ကွၢ်လၢ ကဲယဲလၢန့ၣ်ပာ်, လၢပလီၢ်ပာ်န့ၣ် လၢန့ၣ်ပာ်ကိးညါ, မ့ၢ်, လၢန့ၣ်ပာ်ခးဝဲကိးညါလီၤ, တၢ်ပာ်လၢန့ၣ်ပာ်ဒဲခးလၢတုၤလၢာ်လီၤ, ဖးယံၤနၤ, ဘိးဝဲဒၣ်ဒဲအံၤ ခဲမုၢ်ဟဲထီၣ်ထီလံနီၤ, မုၢ်ဟဲထီၣ်ထီလံ ထိၣ်ဒီးလီၤကယၤအံၤလံ, ချၢၣ်န့ၣ် တတဲာ်အိၣ်ခံပၤ, ခံပၤထိၣ်အီၣ်ဝဲ, ထိၣ်အီၣ်ဝဲခံပၤနီၤ, လ့ၣ်ပာ်ကွၢ်ဖျါ လၢန့ၣ်ပာ်ကွၢ်တဖျါဘၣ်, တံဒါမုၢ်ကီးလဲၤကွၢ်လၢန့ၣ်ပာ်မ့ၢ် အကထံဘ့ၣ်ဘ့ၣ်အသ့ၣ်ညါဘၣ်, မ့မ့ၢ်လၢပာ်ဒီးထိၣ်လီၤကယၤအီၤလံနီၤ, ထိၣ်ဂီၤဒိၣ်တဟဲလၢာ် ဟဲအါကလၢအဂီၢ်ဆံး, အဂီၢ်ဆံးနခး, ယံၤတလၢယဲမး နခးနာ်က့ခးက့ၤတဘၣ်လၢၤဘၣ်နီၤ, လဲၤကွၢ်လၢန့ၣ် ထိၣ်ဒိၣ်မ့ၢ်အိၣ်ခးလၢန့ၣ်ပာ်ဘၣ်ဒီး, ဟဲကွၢ်ဒီးသ့ၣ်ညါတီၤနီၤ. ခဲအံၤပကလဲၤထၢဃုထၢ ထိၣ်နီၤ, ထိၣ်ကွၢ်ချၢၣ်, တံဒါခးမုၢ်ကီးထံၣ်လီၤတဲာ်လၢမၤသးဘၣ်လဲၤဃုဒံး, မ့ၢ်အသံထံၣ်ဃီ သံထံၣ်ဃီ ယဆိကမိၣ်ဒၣ်ကသံထံၣ်ဃီမးနီၤ, ဘၣ်လဲၤဃုဒံး တၢ်လိၣ်အံၤတၢ်ခဲ, ခဲနာ်က့အပျီဒိၣ်ဆံး, မ့ၢ်အလီၤတဲာ်ဖဲလဲၣ်တီၤလဲၣ်ဒုး ယၤတဘၣ်ဘၣ်. တၢ်လၢကွၢ်ချၢၣ်မ့ၢ်ယံာ်ယံာ်အဟဲတဝီ ယံာ်ယံာ်ဟဲတဝီ, ဘၣ်အိၣ်ဃီနီၤ အိၣ်ဃီဘၢဘၢဘၢ ဟဲတုၤဘၣ်ဃုဒံး မ့ၢ်အလီၤတဲာ်ဖဲလဲၣ်တီၤလဲၣ်ဒုးသ့ၣ်ညါဘၣ်. အိၣ်ဖဲလၢ အတသံထံၣ်ဃီဘၣ်. အလီၤတဲာ်သီၣ်ဒီးဖးဒိၣ်ညါ ဆိကမိၣ်အသံထံၣ်ဃီ တသံထံၣ်ဃီဘၣ်နီၤ. ပှၤဘၣ်ဒီးကဘၣ်တၢၢ်လီၤ လီၤဘဲမ့ၢ်လံ, လၢမုၢ်ဂီၤ 2 နၣ်ရံၣ်ဘျဲၣ်အံၤ ထိၣ်တအီၣ်ယီၤဂီၤတနံၤ အိၣ်ခိးခးန့ၣ် ထိၣ်ဒိၣ်လဲၣ်လဲၣ်ထိၣ်ဖိတခးဘၣ်မး, နသ့ၣ်ကက့ၤကွၢ်က့ၤလၢဘၣ်တခိၣ်နီၤ, အကဲဒၣ်သ့ၣ်လၢန့ၣ်အိၣ်တခိၣ်ဒံး, တၢ်ခိၣ်ဒီးမ့ၢ်ခးထိၣ်ဖိဒီး အထံၣ်အမီတဘၣ်ဘၣ်နီၤ, အကဲ အခံထီန့ၣ် ထိၣ်ဖိဆံးခးတဘၣ်ကလီၤဘၣ် အဲၣ်ဒိးထိၣ်ဒိလီၤ, ယခးကွၢ်ချၢၣ်ဘျၢထံၣ်ညါနီၤတဘၣ်ဘၣ် ယကယၤတဘၣ်ဘၣ်, လိၣ်လၢယတၢ်ခိၣ်ဟဲထံးဒၣ်မုၢ်ဂီၤ ယလူၤမၤဘၣ် အတဘၣ်နီတဂီၤလၢၤ ခးန့ၢ်တဘ့ၣ်, နသ့ၣ်ထိၣ်ဒံးထိၣ်သွါထီၣ်န့ၢ်ဘ့ၣ်ခံဘ့ၣ်ယမး, နသ့ၣ်ပက့ၤခးလၢဘၣ်အတီၤဒံးမးကန့ၢ်ပှဲၤဘ့ၣ်တဲဘၣ်ယၤ, ခိးကွၢ်ကွၢ်မး ဟးက့ၤလၢခိၣ် ထိၣ်ဖိအိၣ်နီတဘ့ၣ်ဘၣ်စ့ ပျီပျ့ၢ်မးလီၤ, အိၣ်လၢန့ၣ်ခိၣ်န့ၣ် ထိၣ်ဖိအိၣ်ဂ့ၤဒၣ်ခီဒံး, မ့ၢ်တၢ်တခိၣ်အံၤစ့, ဘၣ်ခိးကနၣ်ဝဲထံၣ်ဖိမး, ကမၤသးဒ်လဲၣ်. ကဲ, ပှၤသ့ၣ်နီၤအီၣ်မ့ၤ, နသ့ၣ်တမၤထိၣ်ညၣ်လၢၤဘၣ် ကမၤက့ၤလၢယုၢ်ညၣ်မး, ယုၢ်ညၣ်တလီခီဝဲလၢန့ၣ်အံၤ, ပှၤခွဲးဒၣ်လၢမုၢ်ထီၣ်သၣ်မးနီၤ, ပှၤလီၤတံၢ်, ကဆီလံဝဲ မ့ၢ်တဝံၣ်အဒံဆိက့ အိၣ်န့ၣ်လီၤ ယါလီၤဖဒိၣ်, ပှၤလီၤဘဲတကဲလၢၤဒီး, မ့ၢ်တလီခီဒီး ယကအီၣ်ပျီဃာ်မး တစှၤဂီၢ်ဘၣ် မ့ၢ်ကလၢာ်ပ သ့ၣ်ညါဘၣ်, တဲဂ့ၤ, ပှၤလဲၤမ့ၢ်တလီခီဝဲ, ပှၤယအီၣ်မ့ၢ်တလီခီလၢာ်ဒုးကနၤနီၤ, တဲတဲန့ၣ် ယအီၣ်မ့ၢ်, ပှၤတၢ်လိၣ်ယုၢ်ဃိးကွၢ်နၤ, အလံၣ်ဒီး, ဆိကမိၣ်လၢယုၢ်နီၤ, အကွၢ်လၢယုၢ်ယုၢ်ဘၣ်လံၣ်ဒီဒုညါဒီး န့ၣ်နကွၢ်ထိၣ်လၢန့ၣ်အီၤန့ၣ်ဘျဲၣ်န့ၣ် န့ၣ်လၢန့ၣ်ထိၣ်လၢန့ၣ်, အီၣ်ကၠီလၢမဲာ်အီၤ, န့ၣ်အီၤထိၣ်, ပှဲၤဘ့ၣ်လဲၣ်, န့ၣ်, အိၣ်ကီး, တဘ့ၣ်, လွံၢ်ဘ့ၣ်, ယဲၢ်ဘ့ၣ် ဃုဘ့ၣ်, ဃုဘ့ၣ်လီၤနီၤ, တနံၤညါလဲၤဒီးနံၤန့ၣ်အီၤဃုဘ့ၣ်လီၤ မဟါတနံၤန့ၣ်, န့ၣ်အီၤဒီဒူၣ်, အကဲယခးကွၢ်ချၢၣ်ဘျၢထံညါ, ယခး, အတကဲထီၣ်ဘၣ်, ပတဲလဲၣ်ဝဲဒၣ် တကထီ, ဃုဘ့ၣ်မ့ၢ်အီၣ်, တဒၢးတဝီဂီၢ်အီၣ်ယၢၤ, ယခးမ့ၢ်ဘၣ်ဒီးဃုဘ့ၣ်ကၤဘၣ် ကွၢ်ကျဲယခးသၢထံၣ်လွံၢ်ထံၣ်ညါ, လွံၢ်ထံၣ်ယဲၢ်ထံၣ်ဒံး, ယခးန့ၢ်တဘ့ၣ်မး, မ့ၢ်န့ၣ် ဟဲကိးကၠီတၢ်, ပာ်လီၤဘဲ, ပှၤဝဲလီၤဘဲလီၤတီတကိးသ့, မၤဂ့ၤ, ဖးငၢ, ဘ့ၣ်, ခံဘ့ၣ် အသွါလဲလဲနီၤ, အိၣ်လီၤ, သၢဘ့ၣ် လွံၢ်ဘ့ၣ်, ယဲၢ်ဘ့ၣ် ဃုဘ့ၣ်လဲၣ်နီၤ, ဃုဘ့ၣ်, အဝဲဒၣ်တနံၤအထိၣ်သွါလဲလဲလီၤ, ကတဲလဲၣ် အဝဲဒၣ်တၢ်ဃုမျိုးယါလီၤနီၤ, ယမ့ၢ်ခးထိၣ်ဖိန့ၣ် ကန့ၢ်နီၤမး တၢ်မ့ၢ်လဲၣ် အထိၣ်ခံထီခးတမုာ်ဘၣ်, ယခးတၢ်တဘၣ်ဒိၣ်ဒိၣ်ဘၣ်နံၤညါအံၤ, တၢ်အံၤယဘၣ်က့ၤလၢတီၤပျၢ်ဒ့ဒ့မး ယဟဲခးလၢမဲာ်နံၤခံဘၣ်လၢယမၤဟံၣ်ဘၣ်, ဒီး ကစံးဘၣ်က့ၤဒီပုၢ်ဒီဝဲၢ်နီၤ လၢကွၢ်တၢ်မူကိးဒံကွၢ် စံးဘျုးလၢကၠီဘၣ်နီၤ ယွၤဆိၣ်ဂ့ၤနီၤ bye bye.